ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 11 သီ 2022 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 72 အဆၢဖိ 1 ပတုၤလၢ 20 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နခုကယာ်ပှၤ, နမၤဘျါပှၤ, နဟ့ၣ်ဂံၢ်ဟ့ၣ်ဘါပှၤ, နလုၢ်အီၣ်လုၢ်အီပှၤ, တၢ်ဘျုးဒိၣ်မးလီၤ. အကတီၢ်ဒီးနၣ်ရံၣ် ပကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ဆိၣ်ဂ့ၤက့ၤပှၤတဂၤဘၣ်တဂၤ, ဒူဖိသဝီဖိ, တၢ်အိၣ်ဖှိၣ်ဖိ, ဟံၣ်ဖိဃီဖိ, ဒူၣ်ဖိထၢဖိ, တဂၤဘၣ်တဂၤ, ကစၢ်ကွၢ်က့ၤပှၤ, ထံလီၢ်ကီၢ်ပူၤ, ထံဆၢကီၢ်ဆၢ, ထံဂုၤကီၢ်ဂၤ, ပကအဲၣ်ကစၢ်ကလုၢ်ကထါ, ပကမၤလိကစၢ်, ပကတိၢ်န့ၢ်ကစၢ်ကလုၢ်ကထါ, ပကန့ၢ်ဂံၢ်န့ၢ်ဘါ, ပကမူလၢကစၢ်ယွၤအကလုၢ်ကထါအဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 72 အဆၢဖိ 1 ပတုၤလၢ 20 အတၢ်ဂ့ၢ်မိၢ်ပှၢ်အီၤန့ၣ်, လၢခ့ခါကျိာ်အီၤန့ၣ် တဲဒၣ်လၢတၢ်ထုကဖၣ်လၢစီၤပၤအဂီၢ်အံၤန့ၣ်လီၤ. ဘၣ်သ့ၣ်သ့ၣ်န့ၣ် အဝဲကမ့ၢ်ဝဲဒၣ် စီၤဒၤဝံးအတၢ်ထုကဖၣ် လၢစီၤပၤစီၤၡလိၤမိၣ်အဂီၢ်, ဒီးတၢ်ကွဲးတနီၤနီၤန့ၣ် Prayer of Solomon, စီၤပၤစီၤၡလိၤမိၣ်အတၢ်ထုကဖၣ်, တၢ်ကွဲးတနီၤနီၤန့ၣ် တဲဒၣ်လၢ Prayer of David န့ၣ်, Prayer of David နီၤ, Prayer for David တၢ်ထုကဖၣ်လၢအခီပညီန့ၣ် စီၤဒၤဝံးအဂီၢ်အံၤန့ၣ်လီၤ. အဝဲန့ၣ်န့ၣ် ခ့ခါကျိာ်န့ၣ် အဝဲတဲဒၣ်လၢ တၢ်ထုကဖၣ်လၢစီၤပၤအဂီၢ်, ကမ့ၢ်ဝဲစီၤဒၤဝံးအတၢ်ကွဲးန့ၣ်လီၤ. အဲကလံးကျိာ်န့ၣ် စံးဝဲဒၣ်လၢ a prayer for the king, တၢ်ထုကဖၣ်လၢစီၤပၤအဂီၢ်, for justice, for length of the day, for dominion, for compassion, for an enduring name, for benediction, prayer of benediction န့ၣ်လီၤ. ယွၤအတၢ်ဆိၣ်ဂ့ၤ အတၢ်ထုကဖၣ် ဒီးတၢ်ကွဲး အဲကလံးကျိာ်န့ၣ် အဝဲလၢ Harper Study Bible အညါပူၤန့ၣ် အဝဲဒၣ်နီၤလီၤဝဲဒၣ်ဒ်န့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ် ပမၤထါဒီးပစံးလၢ ထုကဖၣ်တၢ်လၢစီၤပၤအဂီၢ် ဃုဖိးဖီၣ်ဖိ တနးထီၣ်အံၤန့ၣ်လီၤ. နမ့ၢ်ထုကဖၣ်တၢ်လၢစီၤပၤအဂီၢ်ဒီး စီၤပၤမ့ၢ်သ့ၣ်ညါက့ၤ ကစၢ်ယွၤအကျဲမုၢ်ကျဲတီ သးအိၣ်ပှၤဖှီၣ်ဖိယာ်ဖိအဃိသတးန့ၣ်ဒီး ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် တၢ်ဃူတၢ်ဖိးကအိၣ်ဝဲ ဒီးပှၤဖှီၣ်ဖိယာ်ဖိအတၢ်နးတၢ်ဖှီၣ်န့ၣ် တနးထီၣ် တနးထီၣ်တဒိၣ်ထီၣ်ဝဲဒၣ်ဘၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 11 လီၤ. ဒီးကယဲၢ်စီၤပၤအဘါထီၣ်အီၤခဲလၢာ်, ကယဲၢ်ပှၤကလုာ်တဖၣ် ကမၤအတၢ်ခဲလၢာ်လီၤ. အဃိသတးန့ၣ်ဒီး ကယဲၢ်စီၤပၤကဘါထီၣ်အီၤခဲလၢာ်, အဃိသတးန့ၣ်ဒီး ကစၢ်ယွၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ကစၢ်ယွၤလၢအဆိၣ်ဂ့ၤပှၤအဃိသတးဒီး ကယဲၢ်စီၤပၤတဖၣ်ကဘါထီၣ်အီၤ ဒီးကယဲၢ်ပှၤကလုာ်တဖၣ် ကမၤအတၢ်ခဲလၢာ်အံၤန့ၣ်လီၤ. အဝဲအဆၢဖိ 11 လီၤ. အဆၢဖိ 17 အံၤန့ၣ် စံးဝဲဒၣ်လၢ အမံၤကအိၣ်လီၤထူလီၤယိာ်, အမံၤကလီၤစၢၤ ကလီၤလၢအစၢၤအသွဲၣ်လၢမုၢ်အမဲာ်ညါလီၤ. ဒီးပှၤကဆိၣ်ဂ့ၤလီၤအသးလၢအပူၤလီၤ. ကယဲၢ်ပှၤကလုာ်တဖၣ်ကစံးထီၣ်ပတြၢၤခဲလၢာ်လီၤ. အဃိသတးန့ၣ်ဒီး ယွၤအမံၤန့ၣ် ကအိၣ်လီၤထူလီၤယိာ်, ယွၤအမံၤန့ၣ် အခီပညီန့ၣ်န့ၣ် ကလီၤစၢၤလီၤသွဲၣ် လၢမုၢ်အမဲာ်ညါလီၤ. ဒီးပှၤကဆိၣ်ဂ့ၤလီၤအသး လၢအပူၤလီၤ. လၢကစၢ်ယွၤအမံၤအပူၤန့ၣ် ပှၤကဆိၣ်ဂ့ၤလီၤအသး ဒီးပှၤကလုာ်တဖၣ်န့ၣ် ကစံးထီၣ်ပတြၢၤအီၤခဲလၢာ်အံၤန့ၣ်လီၤ. တၢ်ကတိၤ အဝဲတၢ်ကလုၢ်ထူန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပိာ်မူပဝဲဒၣ်လၢ မတၤအတၢ်ဆိၣ်ဂ့ၤအပူၤလဲၣ်. အခီပညီန့ၣ် ပဝဲတနီၤန့ၣ် ပဘူၣ်ပတီၢ်, ဒီးပဘူၣ်ပတီၢ်မ့ၢ်ဂ့ၤအဂီၢ်န့ၣ်ဒီး အခီပညီန့ၣ်န့ၣ် ပဘၣ် တၢ်ဆိၣ်ဂ့ၤဒ်အပဘူၣ်ပတီၢ်ကဂ့ၤအဂီၢ်န့ၣ် ပဘၣ်မၤဘူၣ်မၤတီၢ်အိၣ်ဒီးသူၣ်ဂ့ၤသးဝါ သူၣ်စီသးဆှံဒ်န့ၣ် ထဲန့ၣ်မးဒီး နဘူၣ်နတီၢ် ကံကြမ္မာ ကောင်းတယ်နော် အခီပညီ ကံကြမ္မာ မ့ၢ်ဂ့ၤန့ၣ် နအိၣ်မူလၢနဘူၣ်နတီၢ် အတၢ်မၤဂ့ၤနၤအပူၤလီၤ. ပဝဲတနီၤန့ၣ် ပတဲလၢပအိၣ်မူလၢပမုၢ်နံၤ ပန့ၣ်ပနၢ်ယဲအီၤနီၤ, ယိၤယဲန့ၣ် လဲၤတၢ် နက္ခဗေဒ အခီပညီန့ၣ်န့ၣ် ပအိၣ်မူဝဲဒၣ်လၢ နံၤဧိၤလါဧိၤ အတၢ်တရံးအသး အတၢ်ဆိၣ်ဂ့ၤဆိၣ်ဝါ အခီပညီန့ၣ်န့ၣ် အဝဲ ပဒါလၢန့ၣ် နဂါလၢန့ၣ် အဝဲပတနၢ်ပၢၢ်အီၤ အခီပညီန့ၣ် မုၢ်နံၤအဂ့ၤ မုၢ်နံၤအအၢ ဒီးပအိၣ်မူဝဲ ပဝဲတနီၤန့ၣ် ပအိၣ်မူဝဲဒၣ်လၢ ပတၢ်ကျဲးစၢး ပတၢ်ကျဲးစၢး နမ့ၢ် ကြိုးစား မး နမ့ၢ်ကျဲးစၢးမး အခီပညီန့ၣ်န့ၣ် နကဘၣ်တၢ်ဆိၣ်ဂ့ၤဆိၣ်ဝါလီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ်န့ၣ် ပအိၣ်မူပဝဲဒၣ်လၢ ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်အံးထွဲ အဃိသတး နဘၣ်ကိးထီၣ်ယွၤ နဘၣ်သန့ၤနသးလၢကစၢ်ယွၤ နဘၣ်ဘါထုကဖၣ်တၢ်လၢကစၢ်ယွၤဒီးအဝဲအံၤန့ၣ်န့ၣ် ကစၢ်ယွၤန့ၣ်ကဆိၣ်ဂ့ၤပှၤဒီးပှၤကလုာ်ခဲလၢာ်ခဲဆ့န့ၣ်န့ၣ် အဝဲန့ၣ်ကဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဃုဖိအုၣ်ခီၣ်စီၤပၤတီ တၢ်လၢစီၤပၤလၢအတီအလိၤတဂၤန့ၣ် ကပၢတၢ်လၢတၢ်တီတၢ်လိၤအပူၤဒီး ကအိၣ်ဒီးတၢ်ဃူတၢ်ဖိး ဒီးကအိၣ်ဒီးတၢ်အုၣ်က့ၤခီၣ်က့ၤ ပှၤဘၣ်ကီဘၣ်ခဲ ပှၤဘၣ်နးဘၣ်ဖှီၣ်သ့ၣ်တဖၣ်လီၤ. အဝဲစီၤပၤန့ၣ်န့ၣ် မ့ၢ်တတီအဃိသတးန့ၣ်န့ၣ်ဒီး တၢ်ဃူတၢ်ဖိးတအိၣ်ဘၣ်, အိၣ်ဒၣ်ထဲဒၣ်တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သံတၢ်ပှၢ် အဝဲန့ၣ်အုၣ်က့ၤခီၣ်က့ၤ ပှၤတသ့ဘၣ်, အနီၢ်ကစၢ်ဒၣ်စ့ၢ်ကီးန့ၣ် အုၣ်က့ၤခီၣ်က့ၤလီၤအသးတသ့အီၤ, အဝဲကဘၣ်ဃ့ၢ်မှံဟးဖျိးတၢ်ခဲလၢာ်ခဲဆ့လီၤ. အဃိသတးန့ၣ် ဃုဖိအုၣ်ခီၣ်စီၤပၤတီ ဂီၢ်မုၢ်ပျံၤယွၤ စိၤလီၤထီအံၤန့ၣ်လီၤ. အဃိသတးန့ၣ်ဒီး ပှၤဂီၢ်မုၢ်စဲန့ၣ်န့ၣ် ကပျံၤယွၤ လီၤစိၤလီၤထီအံၤန့ၣ်လီၤ. စီၤပၤအတီတဂၤလၢယွၤဃုထၢ ယွၤဆိၣ်ဂ့ၤအီၤ ဟဲစိာ်တၢ်ဃူတၢ်ဖိးလၢထံဖိကီၢ်ဖိတဖၣ်အဂီၢ်လီၤ. စီၤပၤအၢတဂၤ လၢကစၢ်ယွၤတဘၣ်သူၣ်ဘၣ်သးန့ၣ် အဝဲကဟဲစိာ်န့ၢ် တၢ်ကီတၢ်ခဲ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး လၢထံဖိကီၢ်ဖိသ့ၣ်တဖၣ်အဂီၢ်အံၤန့ၣ်လီၤ. အဆၢဖိ 1 ပတုၤလၢ 5 အံၤန့ၣ်လီၤ. စံးထီၣ်ပတြၢၤ 170 ဆၢဖိ 1 ပလၢ 5 အခိၣ်တီန့ၣ်န့ၣ်ဒီး လၢစီၤၡလိၤမိၣ် of Solomon န့ၣ် တနီၤနီၤန့ၣ် ပှၤတဲဒၣ်လၢ တၢ်ကွဲးတနီၤအိၣ်ဝဲဒၣ်လၢ for Solomon အံၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲမ့ၢ်ဒၣ်စီၤပၤအတၢ်ထုကဖၣ်အံၤန့ၣ်လီၤ. နမ့ၢ်အဲၣ်ဒိးသ့ၣ်ညါ စီၤပၤတဂၤန့ၣ် ကဘၣ်ထုကဖၣ်တၢ်လၢမနုၤအဂီၢ်လဲၣ်. ပဝဲပမ့မ့ၢ်အိၣ်လၢစီၤပၤအလီၢ်န့ၣ် ပကဘၣ်ထုကဖၣ်တၢ်ဒ်လဲၣ်န့ၣ် အဝဲနဘၣ်ကွၢ်ဝဲဒၣ် လံာ်စီဆှံတၢ်စံးထီၣ်ပတြၢၤ 170 န့ၣ်လီၤ. အဃိသတးန့ၣ်ဒီး အဆၢဖိ 1 ပတုၤလၢ 5 န့ၣ်လီၤ. အဆၢဖိ 1 ပတုၤလၢ 5 န့ၣ် စံးဝဲဒၣ်, ဟ့ၣ်လီၤနတၢ်စံၣ်ညီၣ်တဖၣ်လၢစီၤပၤယွၤဧၢ, ဒီးနတၢ်တီတၢ်လိၤလၢစီၤပၤအဖိခွါတက့ၢ်. အခီပညီန့ၣ် တၢ်စံၣ်ညီၣ်အတီအလိၤန့ၣ် ကဘၣ်အိၣ်ဝဲဒၣ်လၢစီၤပၤအတီအလိၤအပူၤ ဒီးကစၢ်ယွၤကဟ့ၣ်လီၤ ဒီးကစံၣ်ညီၣ်တၢ်လီၤ. တၢ်အၢတၢ်သီ တၢ်ကူၣ်ထီၣ်ဖးလီၤအၢအသီဆၢန့ၣ် ကစၢ်ယွၤတဘၣ်ဟ့ၣ်လီၤ တၢ်စိတၢ်ကမီၤတၢ်စံၣ်ညီၣ်ဘၣ်န့ၣ်လီၤ. ကစံၣ်ညီၣ်ပှၤဂီၢ်မုၢ်လၢတၢ်တီတၢ်လိၤ, ဒီးနပှၤဖှီၣ်ဖိယာ်ဖိလၢတၢ်စံၣ်ညီၣ်တီလီၤ. ကစၢၢ်ကလိကဟဲစိာ်တၢ်ဃူတၢ်ဖိးဆူပှၤဂီၢ်မုၢ်အအိၣ်, ဒီးတၢ်စိခိၣ်တဖၣ်န့ၣ် လၢတၢ်တီတၢ်လိၤအပူၤလီၤ. ကစံၣ်ညီၣ်ပှၤဂီၢ်မုၢ်အပှၤဖှီၣ်ဖိယာ်ဖိ, ကအုၣ်က့ၤခီၣ်က့ၤ ပှၤဘၣ်နးဘၣ်ဖှီၣ်အဖိ, ဒီးကမၤလီၤကလဲပှၤလၢအမၤနးမၤဖှီၣ်တၢ်လီၤ. ဒီးမုၢ်ဒီးလါအိၣ်ဝဲအဖၢမုၢ်ဒီး ပှၤကပျံၤနၤအစိၤစိၤအဃၣ်ဃၣ်လီၤ. အဃိသတးန့ၣ်ဒီး ပှၤလၢကစၢ်ယွၤဃုထၢ ကစၢ်ယွၤပာ်ထီၣ်အီၤ လၢစီၤပၤအလီၢ် အဝဲန့ၣ်န့ၣ် ကဟဲစိာ်န့ၢ် တၢ်ဃူတၢ်ဖိး ဒီးတၢ်အၢတၢ်သီ တၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ် ကဟးမုၢ်ဟါမၢ်ကွံာ်, ဒီးပှၤလၢအမၤအၢမၤသီ မၤနးမၤဖှီၣ်တၢ်သ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကမၤလီၤကလဲကွံာ်အီၤ ဒီးပှၤကပျံၤကစၢ်ယွၤလီၤ. ခဲအံၤန့ၣ် ပှၤတပျံၤကစၢ်ယွၤဘၣ်. ပှၤပျံၤတၢ်နးဧိၤခွံၣ်ဧိၤ ဒီးတၢ်စုကဝဲၤ, ဒီးပှၤဘူၣ်ထီၣ်ဘါထီၣ်တၢ် တၢ်ဂီၤတၢ်ဖီၣ်သ့ၣ်တဖၣ်လီၤ. အဃိသတးန့ၣ်ဒီး တၢ်ဃူတၢ်ဖိးတအိၣ်ဝဲဒၣ်လၢထံလီၢ်ကီၢ်ပူၤဘၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် တီလိၤဘီၣ်ထီၣ်ဃူဖိးအါ ကယဲၢ်စီၤပၤ ခဲလၢာ်ဘါအံၤန့ၣ်လီၤ. အခီပညီ ယွၤ ကစၢ်ယွၤကမၤတၢ်တီတၢ်လိၤဒီးပှၤတီပှၤလိၤသ့ၣ်တဖၣ်န့ၣ် ကဘီၣ်ထီၣ် ဒီးတၢ်ဃူတၢ်ဖိးန့ၣ် ကအါထီၣ် ဒီးစီၤလိၤစီၤပၤခဲလၢာ်န့ၣ် အဝဲကဘူၣ်ထီၣ်ဘါထီၣ်ဝဲဒၣ် ကစၢ်ယွၤအံၤန့ၣ်လီၤ. အဝဲကစၢ်ယွၤကတဲာ်ကတီၤတၢ် လၢထံကီၢ်အဂီၢ် ထံဖိကီၢ်ဖိအဂီၢ် ဒီးထံဂုၤကီၢ်ဂၤသ့ၣ်တဖၣ်အဂီၢ် ဒီးကယဲၢ်စီၤပၤခဲလၢာ် ပှၤကလုာ်ခဲလၢာ်န့ၣ်န့ၣ် ကဘါထီၣ်ကစၢ်ယွၤ. ကစၢ်ယွၤမ့ၢ်တကတဲာ်ကတီၤတၢ် နမ့ၢ်တအိၣ်လၢကစၢ်ယွၤအတၢ်ကတဲာ်ကတီၤအပူၤန့ၣ်န့ၣ် အဝဲအံၤန့ၣ်န့ၣ် နခံၣ်ခူၣ်လီၤနသး, နထီဒုၣ်ထီဒါလီၤနသး, ဒီးနအဲၣ်ဒိးမၤဟးဂီၤဒီးဘှီထီၣ်တၢ်စုကဝဲၤဒီးတၢ်မုာ်တၢ်ခုၣ် တအိၣ်နီတမံၤဘၣ်န့ၣ်န့ၣ် နီတမံၤဘၣ်အံၤန့ၣ်လီၤ. အဃိသတးန့ၣ် အဆၢဖိ 140 တီလိၤဘီၣ်ထီၣ် ဃူဖိးအါ ကယဲၢ်စီၤပၤ ခဲလၢာ်ဘါအံၤန့ၣ်လီၤ. အဆၢဖိ 6 ပလၢ 11 လီၤ. ကဟဲလီၤဒ်တၢ်စူၤလၢတၢ်ကူးအသးအလီၢ်အဖီခိၣ်အသိးန့ၣ်, ဒ်တၢ်သဖှံလၢအမၤဘၣ်စီၣ်ဟီၣ်ခိၣ်အသိးအံၤန့ၣ်လီၤ. အခီပညီ တၢ်ပျံၤယွၤန့ၣ်လီၤ. ဖဲအဆၢဖိ 5 န့ၣ် ကတၢၢ်ဝဲဒၣ်လၢပှၤကပျံၤနၤအစိၤစိၤဃၣ်ဃၣ်လီၤ. ဒီးတၢ်လၢတၢ်ပျံၤယွၤန့ၣ် ကဟဲလီၤဒ်တၢ်စူၤလၢတၢ်ကူးအသးအလီၢ်အဖီခိၣ်အသိးန့ၣ်, ဒ်တၢ်သဖှံလီၤလၢအမၤဘၣ်စီၣ်ဟီၣ်ခိၣ်အသိးန့ၣ်လီၤ. လၢအမုၢ်နံၤတဖၣ်န့ၣ် ပှၤတီပှၤလိၤကဘီၣ်ထီၣ်ညီထီၣ်, အဝဲန့ၣ်န့ၣ် တၢ်ပျံၤယွၤမ့ၢ်အိၣ်အဃိသတးန့ၣ်န့ၣ်ဒီး ယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ကလီၤ ဒ်အခီန့ၣ် ဘှ့ၣ်မုၢ်ပစီၣ်လီၤ ဒီးဒ်မူခိၣ်ဖီလီၤအသိး, ဒီးဟီၣ်ခိၣ်န့ၣ်န့ၣ် ပှၤတီပှၤလိၤတဖၣ်န့ၣ် ကဘီၣ်ထီၣ်ညီထီၣ် ဒီးတၢ်ဃူတၢ်ဖိးဒိၣ်ကအိၣ် တုၤလါတအိၣ်လၢၤဘၣ်, အခီပညီ တုၤအကတၢၢ်တအိၣ်လၢၤဘၣ်န့ၣ်လီၤ. ဒီးကပၢဝဲလၢပီၣ်လဲၣ်တုၤလၢပီၣ်လဲၣ်လၢထံမိၢ်ပှၢ် ပၢၢ်လၢဟီၣ်ခိၣ်အကတၢၢ်တဖၣ်လီၤ. အခီပညီန့ၣ်န့ၣ် အိၣ်လၢပီၣ်လဲၣ်တုၤလၢပီၣ်လဲၣ်နီၤ, ထံမိၢ်ပှၢ်ယဲစ့ၢ် ပတုၤလၢအကတၢၢ်လၢထံအစီၣ်နါ, ပတုၤလၢထံမိၢ်ပှၢ်အခီၣ်ထံးန့ၣ်လီၤ. ပှၤပှၢ်လၢ်ဖိန့ၣ် ကစူးလီၤအခိၣ်လၢအမဲာ်ညါ ဒီးအဒုၣ်အဒါတဖၣ်န့ၣ် ကလ့ၤဟီၣ်ခိၣ်အကမူၣ်လီၤ. အဃိသတးန့ၣ်န့ၣ်ဒီး ပှၤဟီၣ်ခိၣ်ဖိဆၢန့ၣ်နီၤ ပှၤပှၢ်လၢ်ကျါန့ၣ် ကစူးလီၤအခိၣ် ကဘူၣ်ထီၣ်ဘါထီၣ်ကစၢ်ယွၤ ဒီးဒုၣ်ဒါသ့ၣ်တဖၣ်န့ၣ် အခီပညီန့ၣ် ကဘၣ်တီၤလီၤအခိၣ်ဒီးကလ့ၤအီၣ်ဟီၣ်ခိၣ်လီၤ. တၤၡံၣ် ဒီးကီၢ်တဖၣ်အစီၤပၤတဖၣ် ကဟဲစိာ်ခိၣ်ဖး အဝဲန့ၣ်ထံကီၢ်ယံၤ အတၢ်ထူးတၢ်တီၤဆၢန့ၣ် ကဟဲ ရှဘါဒီးစပၤအစီၤပၤတဖၣ် ကမၤဘူၣ်တၢ်လၢတၢ်ဟ့ၣ်တဖၣ်လီၤ. အဝဲ ရှဘါယဲန့ၣ်မ့ၢ်ထံကီၢ်လၢအထူးတီၤယဲလီၤ. ဒီးစပၤယဲန့ၣ် စပၤအစီၤပၤတဖၣ်န့ၣ် ကမၤဘူၣ်တၢ်လၢတၢ်ဟ့ၣ်တဖၣ်လီၤ. ကယဲၢ်စီၤပၤ ကယဲၢ်စီၤပၤကဘါထီၣ်ခဲလၢာ်ဒီး ကယဲၢ်ပှၤကလုာ်တဖၣ်ကမၤတၢ်ခဲလၢာ်အံၤန့ၣ်လီၤ. အဃိသတးန့ၣ် ယွၤကလူလီၤက့ၤ တၢ်ဘျုးဖဲစီၤပၤအတီအလိၤပၢတၢ်အခါ နဘၣ်ဘါတၢ် ဒီးစီၤပၤကပၢတၢ်လၢတၢ်တီတၢ်လိၤ ယွၤအပှၤဃုထၢဒီးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ကအါထီၣ်တၢ်ဘီၣ်ထီၣ်ညီထီၣ်ဒီးတၢ်ဃူတၢ်ဖိးန့ၣ် ကဒိၣ်ထီၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ 20 လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဖှီၣ်ဖိနးဖှီၣ် သွံၣ်ပှ့ၤဒိၣ်, အခီပညီ ပှၤဖှီၣ်ဖိယာ်ဖိန့ၣ် ဘၣ်တၢ်နးတၢ်ဖှီၣ်ဒီးအဝဲသ့ၣ်တဖၣ်အသွံၣ်, အခီပညီ အတၢ်အိၣ်မူအသွံၣ်လၢဘၣ်တၢ်မၤနၢၤဒီးအယွၤလီၤသ့ၣ်တဖၣ်န့ၣ် မ့ၢ်တၢ်လၢအပှ့ၤဒိၣ်ဝဲန့ၣ်လီၤ. စီၤပၤပာ်ဒိၣ်ပတြၢၤဖိ, စီၤပၤလၢအပာ်ဒိၣ်ပှၤဖှီၣ်ဖိယာ်ဖိအတၢ်နးတၢ်ဖှီၣ်, ဒီးအိၣ်ဒီးတၢ်အဲၣ်ဘၣ်တၢ်သးအိၣ်ဘၣ်, ဒီးတၢ်မၤစၢၤက့ၤပှၤဖှီၣ်ဖိယာ်ဖိန့ၣ်န့ၣ် စီၤပၤဒ်န့ၣ်အသိးန့ၣ် ကဘၣ်တၢ်ပာ်ဒိၣ်အီၤဒီးကဘၣ်တၢ်စံးထီၣ်ပတြၢၤက့ၤ အဘျုးအဖှိၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 12 ပတုၤလၢ 15 အံၤန့ၣ်လီၤ. အဂ့ၢ်ဒ်အံၤ, ကမၤပူၤဖျဲးပှၤဖှီၣ်ဖိယာ်ဖိလၢအဃ့ကညးတၢ်ဒီး ပှၤဘၣ်နးဘၣ်ဖှီၣ်, ဒီးပှၤလၢတၢ်မၤစၢၤအီၤတအိၣ်ဘၣ် သးလီပှၤဘၣ်ဖှီၣ်ဘၣ်ယာ် အဝဲအသးအိၣ်ပှၤဖှီၣ်ဖိယာ်ဖိန့ၣ်လီၤ. ပှၤဖှီၣ်ဖိယာ်ဖိဒီးအုၣ်က့ၤခီၣ်က့ၤပှၤဖှီၣ်ဖိအသးအံၤန့ၣ်လီၤ. အဃိသတးန့ၣ် အဝဲဒၣ်မၤစၢၤက့ၤသူၣ်အိၣ်သးအိၣ်သူၣ်ကညီၤသးကညီၤ, ဒီးဟ့ၣ်တၢ်ထူၣ်ဖျဲး, ဒီးမၤထူးထီၣ်တီၤထီၣ်က့ၤပှၤဖှီၣ်ဖိယာ်ဖိန့ၣ်လီၤ. ကပှ့ၤက့ၤအဝဲသ့ၣ်အသးလၢတၢ်မၤအၢအစုပူၤ, ဒီးလၢတၢ်မၤနးမၤဖှီၣ်အစုပူၤ, ဒီးအသွံၣ်ကမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအမဲာ်ညါလီၤ. အဃိသတးန့ၣ် ပှၤဖှီၣ်ဖိယာ်ဖိအတၢ်နးတၢ်ဖှီၣ် တၢ်ကိၢ်တၢ်ဂီၤ နဖံးအီၣ်မၤအီၣ်နစၢ်တနံၤတနံၤဒီး တၢ်မနုၤမးတအိၣ် နအိၣ်ဒၣ်လၢ ဒဲကးပြဲၣ်ဖိအပူၤဒီးနမၤတၢ်ဒီး နဘၣ်ဟးဃ့လိာ်တိၤ ဃ့လိာ်စ့ တၢ်အိၣ်ဆူၣ်အိၣ်ချ့ တအိၣ်တၢ်ကီတၢ်ခဲ အကလုာ်ကလုာ်မျိုးမျိုးန့ၣ်နီၤ, ဒီးအဝဲယဲန့ၣ်ဒီး အဝဲန့ၣ်န့ၣ် စီၤပၤလၢအဂ့ၤတဂၤန့ၣ်န့ၣ် အဝဲဒၣ်ကပှ့ၤက့ၤအဝဲသ့ၣ် လၢတၢ်မၤအၢအစုပူၤ ဒီးတၢ်မၤနးမၤဖှီၣ်အသွံၣ် ကမ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. အခီပညီန့ၣ်န့ၣ် နမ့မ့ၢ်စီၤပၤလၢအအၢတဂၤန့ၣ် ပှၤအသွံၣ်လီၤ ပှၤသံ ပှၤဘၣ်ဒိ ပှၤဘၣ်ထံး ဘၣ်ကီဘၣ်ခဲ စုကၤခီၣ်ကၤ ဘၣ်ဒိဘၣ်ထံး အခိၣ်နူာ် ဖျီလီၤတၢ်ဒ်န့ၣ်စ့ၢ်ယဲန့ၣ် စီၤပၤလၢအအၢတဂၤန့ၣ် တပာ်ဒိၣ်ပာ်ကဲနီတမံၤဘၣ်. မ့မ့ၢ်စီၤပၤလၢ ကစၢ်ယွၤဃုထၢအဝဲအံၤယဲန့ၣ် ကသူၣ်အိၣ်သးအိၣ် ပှၤဖှီၣ်ဖိယာ်ဖိ ဒီးပှၤဖှီၣ်ဖိယာ်ဖိအသွံၣ် ဒီးအတၢ်နးတၢ်ဖှီၣ်န့ၣ် ကပာ်လုၢ်ပာ်ပှ့ၤဝဲဒၣ်န့ၣ်လီၤ. အဆၢဖိ 15 န့ၣ်, ဒီးကမူဝဲ, ဒီးပှၤကဟ့ၣ်အီၤလၢစီၤပၤအထူ, ဒီးကဘါထုကဖၣ်န့ၣ်အဂီၢ်တထံၣ်ဃီလီၤ. ကဘၣ်တၢ်စံးထီၣ်ပတြၢၤအီၤ ကိးမုၢ်နံၤမုၢ်နၤလီၤ. အဃိသတးစီၤပၤလၢအသူၣ်အိၣ်သးအိၣ်ပာ်လုၢ်ပာ်ပှ့ၤ ပှၤဖှီၣ်ဖိယာ်ဖိန့ၣ်န့ၣ် အဝဲပှၤကဘါထုကဖၣ်န့ၢ်တၢ်လၢအဂီၢ်သပှၢ်ပှၢ် ဒီးအဝဲဒၣ်န့ၣ် ကဘၣ်တၢ်စံးထီၣ်ပတြၢၤကိးမုၢ်နံၤမုၢ်နၤဒ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤန့ၣ်န့ၣ် ယွၤမံၤလီၤလးလၤကပီၤ ကလုာ်ခဲလၢာ်ပတြၢၤအီၤအံၤန့ၣ်လီၤ. တၢ်လၢကစၢ်ယွၤအမံၤန့ၣ် မ့ၢ်တၢ်လီၤလး အဝဲလံာ်ထါစံးထီၣ် လံာ်ဝံယၡါယၤန့ၣ် ကတၢ်ယုၢ်မံၤလၢတၢ်လီၤလး ပှၤကူၣ်လိာ်တၢ် တၢ်ဆူၣ်ကစၢ်စိၤစိၤဃၣ် ပာ်တၢ်ဃူတၢ်ဖိးပဒိၣ်ဖးဒိၣ်တဂၤ အဃိသတးန့ၣ်န့ၣ်ဒီး တၢ်လၢကစၢ်ယွၤန့ၣ်န့ၣ် မၤတၢ်လီၤလးလီၤ. လၢတၢ်ကိၢ်အကတီၢ်န့ၣ် ဒုးဆူၣ်လီၤက့ၤတၢ် ဒီးလၢတၢ်ဆူၣ်လီၤကတီၢ်ဝံၤဒီး ဒုးလီၤက့ၤဘှ့ၣ်မုၢ်ပစီ အဝဲစ့ၢ်န့ၣ် မ့ၢ်ကစၢ်ယွၤအတၢ်မၤလီၤလး လၢပဂီၢ်အံၤန့ၣ်လီၤ. အဝဲအဆၢဖိ 16 ပလၢ 20 လီၤ. ဘုတစှီၤကအိၣ်လၢဟီၣ်ခိၣ်အပူၤလၢကစၢၢ်ခိၣ်, အခီပညီန့ၣ် ကစၢၢ်ခိၣ်န့ၣ်ကပှဲၤဒီးတၢ်အီၣ်တၢ်အီ, ဒီးအသၣ်ကဟူးဝးဒ်လဘၤနိၣ်အသိး, အခီပညီန့ၣ်န့ၣ် လၢကစၢၢ်ခိၣ်စၢ်မီန့ၣ် အခီပညီန့ၣ် ဘုမုၢ်ဘုဘိသ့ၣ်တဖၣ်န့ၣ် ကမဲထီၣ်, ဒီးအခီပညီန့ၣ်န့ၣ် အသၣ်ကဟူးဝးဒ်လဘၤနိၣ်, လဘၤနိၣ်အသ့ၣ်ဆိၣ်အ့ရံၣ်စ့ၢ်န့ၣ် အဝဲအံၤန့ၣ်န့ၣ် အမုၢ်ဒိၣ်အမုၢ်ထီဒီးဟူးဝးဝဲဒီး ထိၣ်ဖိလံၣ်ဖိစ့ၢ်န့ၣ် လဲၤမၤအသွံဒ်န့ၣ်စ့ၢ်နီၤ, အသၣ်ဟူးဝးဒ်လဘၤနိၣ်အသိးန့ၣ်လီၤ. ဒီးပှၤလၢဝ့ၢ်ပူၤတဖၣ်န့ၣ် ကဘီၣ်ကၠီၣ်ထီၣ်ဒ်ဟီၣ်ခိၣ်အနီၣ်ဧိၤမံၤဧိၤအသိးန့ၣ်လီၤ. ဟီၣ်ခိၣ်အနီၣ်ဧိၤမံၤဧိၤန့ၣ် တုၤတၢ်ဆူၣ်လီၤတဘျီဃီန့ၣ် နီၣ်ဧိၤမံၤဧိၤစ့ၢ်န့ၣ် နတလဲၤဖှံဘၣ်အဆၣ် နတလဲၤမၤဘၣ်မနုၤမး ဒိၣ်ထီၣ်သးတနဲနဲၣ်လီၤနီၤ. အမံၤကအိၣ်လီၤထူလီၤယိာ်, အမံၤကလီၤလၢအစၢၤအသွဲၣ်လၢမုၢ်အမဲာ်ညါလီၤ. ဒီးပှၤကဆိၣ်ဂ့ၤလီၤအသးလၢအပူၤလီၤ. ကယဲၢ်ပှၤအကလုာ်တဖၣ် ကစံးထီၣ်ပတြၢၤခဲလၢာ်လီၤ. ကစၢ်ယွၤအံၣ်စရ့လးအယွၤ လၢအမၤတၢ်လီၤလးထဲတဂၤဧိၤန့ၣ် မ်အဘၣ်တၢ်စံးထီၣ်ပတြၢၤတက့ၢ်. အခီပညီန့ၣ် ကစၢ်ယွၤန့ၣ် မ့ၢ်ကစၢ်ယွၤလၢအမၤတၢ်လီၤလး လၢမူခိၣ်ဟီၣ်ခိၣ်ဒီးကယဲၢ်တၢ်ဘၣ်တ့ခဲလၢာ်အပူၤ ဒီးလၢပသိးပကျါ လၢပှၤဂီၢ်မုၢ်အသိးအကျါ အဝဲမၤတၢ်လီၤလး မ်အဘၣ်တၢ်စံးထီၣ်ပတြၢၤတက့ၢ်. ဒီးအမံၤလၤအသးကပီၤန့ၣ် မ်အဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ်. ဒီးမ်ဟီၣ်ခိၣ်ဒီဘ့ၣ်အံၤ ပှဲၤဝဲဒီးအလၤကပီၤတက့ၢ်. အဝဲန့ၣ်န့ၣ် မ့ၢ်ဝဲဒၣ်စီၤပၤအတၢ်ဆိၣ်ဂ့ၤဆိၣ်ဝါ, အတၢ်ထုကဖၣ်ဆိၣ်ဂ့ၤဆိၣ်ဝါက့ၤဟီၣ်ခိၣ် ဒီးဆိၣ်ဂ့ၤဆိၣ်ဝါ စံးထီၣ်ပတြၢၤက့ၤကစၢ်ယွၤအလၤကပီၤအံၤန့ၣ်လီၤ. အၤမ့ၣ်, ဒီးအၤမ့ၣ်, အၤမ့ၣ်စံးယၤန့ၣ် မ်အလၢထီၣ်ပှဲၤထီၣ်တက့ၢ်လီၤ. ဒီးအဆၢဖိ 25 န့ၣ် စံးဝဲဒၣ်လၢစီၤအံၣ်ၡဲဖိခွါစီၤဒၤဝံး အတၢ်ဘါထုကဖၣ်ဝံၤလံလီၤ. စီၤဒၤဝံးအတၢ်ထုကဖၣ်, စီၤဒၤဝံးအတၢ်စံးထီၣ်ပတြၢၤကစၢ်ယွၤအတၢ်ကွဲးဒ်ဒီး အဝဲကတၢၢ်ဝဲဒၣ်ဖဲအဆၢဖိ 32, ဒီးမ့ၢ် 30, 72, 73 န့ၣ် ကဲဝဲဒၣ် စီၤပၤအၤစး, စီၤအၤစးအထါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးအံၤန့ၣ်တက့ၢ်. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပထုကဖၣ်တၢ်လၢစီၤလိၤစီၤပၤပဒိၣ်ပပှၢ်, ဒီးပှၤပၢတၢ်ပြးတၢ် ဒီးတၢ်သိၣ်တၢ်သီလၢပဘၣ်လူၤထွဲပိာ်ထွဲသ့ၣ်တဖၣ်အခံအါနံၣ်အါလါလီၤ. ဘၣ်ဆၣ်က့န့ၣ်ဒီး ပအိၣ်ဒံးဒၣ်လၢတၢ်ကီတၢ်ခဲတၢ်နးတၢ်ဖှီၣ်ဒီးပသ့ၣ်ညါလၢ ပဒိၣ်ပပှၢ်စီၤလိၤစီၤပၤမ့တမ့ၢ်တၢ်လၢကစၢ်ယွၤဃုထၢအဃိသတးန့ၣ်ဒီး ပဘါထုကဖၣ်ထဲလဲၣ်ထဲလဲၣ်ဘၣ်ဆၣ် တၢ်တဘီၣ်ထီၣ်ညီထီၣ်ဘၣ်န့ၣ်လီၤ. လၢတၢ်န့ၣ်အဃိသတးကစၢ်ယွၤဧၢ, ပကိးထီၣ်တၢ်ဆူနၤလီၤ. ဒ်နထံၣ်တၢ်ဂ့ၤလၢပဒိၣ်ပှၢ်စီၤလိၤစီၤပၤအဂီၢ်အသိးန့ၣ်ဒီး မ့ၢ်တဂ့ၤလၢထံဖိကီၢ်ဖိအဂီၢ်ဒီး နကတြူာ်ကွံာ် ဒီးမ့ၢ်ဂ့ၤလၢထံဖိကီၢ်ဖိသ့ၣ်တဖၣ် ဟဲက့ၤဆူကစၢ်ယွၤအအိၣ် ဘူၣ်ထီၣ်ဘါထီၣ်က့ၤကစၢ်ယွၤဒီး ဆူမဲာ်ညါတၢ်ဂ့ၤတၢ်ဝါကအါထီၣ်အဂီၢ်ဒီး ကစၢ်ယွၤကလူလီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးခဲအံၤ ပအိၣ်ဒီးပှၤကလုာ်ပှၤကညီသ့ၣ်တဖၣ်လၢအထီဒါက့ၤ တၢ်စိတၢ်ကမီၤလၢ အဟဲစိာ်န့ၢ်တၢ်ကီတၢ်ခဲတၢ်တံာ်မုၢ်တံာ်တာ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ် ဒ်တၢ်န့ၣ်အဃိ ကစၢ်ယွၤဧၢ, နမ့ၢ်ကစၢ်စီၤပၤလီၤ. နမ့ၢ်စံၣ်ညီၣ်ကွီၢ်လၢအတီတဂၤလီၤ. နကစံၣ်ညီၣ်တၢ်လၢပဂီၢ် ဒီးနကသုးကျဲၤကတဲာ်ကတီၤတၢ်လၢထံဖိကီၢ်ဖိသ့ၣ်တဖၣ် ကဘၣ်ဘျုးဘၣ်ဖှိၣ်ဘၣ်ခဲလၢာ်, ပှၤကလုာ်ခဲလၢာ်ကစံးထီၣ်ပတြၢၤက့ၤနၤ ကမၤလၤကပီၤက့ၤနၤ, ပှၤကလုာ်ခဲလၢာ်ကဒိးန့ၢ်ဘၣ်က့ၤတၢ်ဃူတၢ်ဖိးတၢ်အီၣ်ကူအီပှဲၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤစိ